ညၣ်တမ့ၢ်ပကိးညၣ်မတၤ, ညၣ်ဆူၣ်ထီၣ်နီၤမ့ၢ်ဧါ, ညၣ်ဆူၣ်ထီၣ်နီၤဝဲဒီး, ညၣ်ဆူၣ်ထီၣ်နီၤ. ပျၢ်ကိးန့ၣ်တခါလီၤ. တိၤသးလၢညါနီၤ, တိၤသး YouTube သၢဂၤဖးန့ၣ်, ဖးန့ၣ်နီၤ, ပျီတံၢ်အိၣ်လၢဒဲဖိကၠီဖျၢၣ်, ဒဲဖိကၠီဖျၢၣ်အိၣ်မုာ်ယဲၢ်, ဘှဲဘှဲလီၤ, တၢ်လၢဟံၣ်န့ၣ် အိၣ်မုာ်လၢယဲၢ်လီၤ. တၢ်သးပစိၤအ့ၣ်မးခဲဒီး, မ့ၢ်အိၣ်အါဂၤယါကိညၢ်ကဲး အ့ၣ်စၢၤလိာ်သးဂၤဘ့ၣ်ဂၤဘ့ၣ်ဂၤဘ့ၣ်, မ့ၢ်အိၣ်တဂၤန့ၣ် နဝၤလိၤတကဲဘၣ်, အဂၤအါယါကိညၢ်ကဲး ပှၤနံၤညါ, တၢ်ဒုးကဲအိၣ်တဆံနီၤနံၤညါ, ဝံၤအီၣ်ဘဲနီၤမုၢ်ဂၤနီၤ, အဝဲထံၣ်လိာ်သးလၢ YouTube လီၤ. ထံၣ်လၢ YouTube လီၤ, ကွၢ်မးမးလီၤ, ကွၢ်မ့ၢ်ဖီဒၣ်တဲမ့ၢ်ဟးက့ၤဒုးဘၣ်ဟဲအိၣ်ဝံၣ်မ့ၤ, တက့ၤတုၤလံ တသီခံသီဒ်လီၤနီၤ, အဃိန့ၣ် ဘူးထီၣ်ယဲအံၤဘီဒုးဘၣ်ဟဲ, ဘၣ်ဟဲဆိကဲးနီၤ, ဘၣ်ဟဲဆိကဲး, မ့ၢ်ဟဲဆိဘၣ်ဒုး, ထံၣ်လိာ်သးဒီးလီၤသးက့ၤတလၢလဲၤတလၢ န့ၣ် ပှဲၤပှဲၤဖိ, ပဒိၣ်မုၣ်မုၢ်ဂၤလၢ လၢညါပှၢ်ပူၤလဲၣ်, ပှၢ်ပူၤဒီး, တဲဝံဆါဘီၣ်လံမ့ၢ်ဧါ, ဝံဆါဘီၣ်လၢလိၤ ဟဲဘၣ်ဆါဘီၣ်ဟဲဒ့ဆါ, ဖးခဲဒီးလူၤန့ၣ် ထံကျိပူၤန့ၣ်လၢ, နတလီၤမၤထံကျိ, တမၤထံကျိဘၣ်, မၤဒိးန့ၣ်ထံကျိန့ၣ် နဒိလၢမီခါဝံသ့ၣ်န့ၣ်ဒီးထံကျိ တတးဖိလီၤ, ကဲပဝဲဖိနံၤညါဒီး, ပတမှံၤဟဲအီၣ်ကိးမံၤပှၤဒီးလံနၤ, အူတကံလၢန့ၣ် အူတကံ, အူတကံကၠီစ့, နီၢ်ဂၤတဖိဒုးတီၢ်နီၤ, ပှၤတၢ်ကိၢ်တအိၣ်နၤတညါ, ပဝဲဖိ ခဲဒီးခီလီထံချီ, ယခဲကီးဒီး ယဘၣ်ထဲးဆီဆူၣ်နီၤ. You also touch paw. I know. Elephant. Elephant န့ၣ် ဆီ အတၢ်န့ၣ်အကွၢ်လီၤဝဲလီၤ, အတဲလဲၣ်, အခးမါဝဲလီၤ, အဖးဝဲ Just sound like that guy when he say တၢ်ဘျုးလၢ နီၢ်မံၤ, ဘၣ်ဒီးပှၤလ့တၢ်မံၤမံၤဒၣ်လၢန့ၣ်, ဘၣ်ဒီးပှၤလ့တၢ်ထံၣ်မံၤမံၤ, ပှၤလ့တၢ်ထံၣ်ဘၣ်ဝဲ အတီဟီၣ်ခိၣ်ဝဲ, ပထါဘၣ်ဝဲအံၤ, မ့ၢ်ကိၢ်ဝဲ ပသၢဂီၤဒီး, သၢဂီၤအိၣ်ဒီးထူၣ်ဝဲ, မသၢဂီၤဘၣ်အိၣ်ယံာ်ဒီး တၢ်ခံဂၤဒုးကဲကဲလီၤ ယၤဒုးကဲဘၣ်, တၢ်စ့တၢ်အုးဒီးမုၢ်တၢ်လံနၤထံၣ်, လဲၤသူၣ်ထီၣ်လံ, လဲၤသူၣ်ထီၣ်လံ, ကဃိလီၤနီၤ, ခံဃိးသၢဃိးနီၤ. မ့ၢ်မ့ၢ်, ဘၣ်လၢတညါ, ဘျုးလၢဒံးနီၤ. ယအီၣ် ယအီၣ်အီၣ်ဘၢဘၢလၢကဲ, အီၣ်ခဲကိးမး, မၤထံဆူၣ်အိၣ်ပဒီခူၣ်ယၤမ့ၢ် တၢ်စ့ ကိးရၢဆီလံ, ပိာ် ကစံၣ်ပီၣ်တုၤလီၤဒီးယဟါ. ပှၤပှၤနံၤညါန့ၣ် တိၢ်လိာ်သးလံနီၤ, လီၤဘှံး, တၢ်ကိၢ်ယံၤ တၢ်ကိၢ်ဒိၣ်ယံၤ, ခိၣ်လီၤ ခိၣ်နၢမူလီၤနီၤ. ဘီၣ်ဆိကမိၣ်တၢ်ကိၢ်ကျါယဲယၤ, တၢ်ဂၢၢ်ခါဒီးမ့ၢ် ဒီးယအိၣ်လၢယမါကိၢ်တခိးတုၤဘၣ်ယၤဒံး, ကိၢ်ပၢပြိလၢလံ, တၢ်စူၤခါမူခိၣ်တစူၤ. အိၣ်လၢဘ့ၣ်ဒံးနီၤ, တၢ်ဘ့ၣ်ဒုးဝံၤလံနီၤ ကၠီမိၢ်နီၤ, ဘၣ်ဖှဲး, ဘၣ်ဖှဲးနီၤ, ပှၤကၠီစ့ဟဲမူဒါ, ဖိဒိၣ်မုၣ် ဖိဒိၣ်မုၣ်, မူဒါလၢညါလီၤဝံၤလံ, အိၣ်တၢ်လၢဘၣ်ဖီထီၣ်က့ၤလီၤ, ဖိဒိၣ်မုၣ်ဒီး ခိးဘၢဘၢနီၤ, ခိးဘၢဘၢလီၤ. ပှၤမၤသး, တကိးမ့ၢ်ယၤကိညါကဲနီၤ, တၢ်ဒါလီၤ, တၢ်ဒိၣ်အဝဲ, ဟဲ, ဖှံလီၤကဲဖိ, မ့မ့ၢ်နအီဘၣ်တကိးတဂၤဒီးအီနံၤယၤတဘၣ်ဘၣ်, မ့ၢ်အီမူတကိးနံၤယၤဘၣ်ကဲ, အီတဂၤယဲန့ၣ်, မုာ်ကဲမး, နအီတဂၤယဲန့ၣ်, တၢ်ဆိကမိၣ်လဲၤဆၣ်ကျါ, ယကကဲထီၣ်ပှၤဂ့ၤဝါဝါဒီး အပူၤဝဲ, ယကိၢ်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 နီၢ်ပၠးဒ်အပှၢ်ဂ့ၢ်လဲၤဂ့ၤဘၣ်, အဂ့ၢ်လဲၤဂ့ၤဘၣ်, ထံဆးလီၤ, ဝဲဆူပှၤကျ့ဆံထံ, ဆူပှၤကျ့ဆံထံနီၤ, ဝဲဒၣ်ဆၢခဲက့ၤ, ဆၢခဲနီၤ, ဘၣ်ယၤကွၢ်နီၤ ပှၤပာ်လီၤလၢ အတၢ်ယူၤထီၣ်, တၢ်ဒိးတၢ်လၣ်နီၤ, တရံးနီၤ, ဘၣ်ဃ့ၢ်ကဲးနီၤ, တဒါပာ်မ့ၢ်ဝံၤပၢပၢနီၤ, နနီၢ်မ့ၢ်ဝံၤလံ, ဝံၤဝဲ, ဝံၤဘၣ်ဒီး, ဝံၤဘၣ်ဒီးတသ့နီၤ, တခံရီလံ, တခံရီတသ့ဒီး, ယအိၣ်အီၣ်ထံလီၤဆီဒံၣ်ခံဖျၢၣ်, ခံဖျၢၣ်, ကအီၣ်ထီၣ်ဒီးမ့ၢ်, ယၤမၤ မ့ၢ်ကံၢ်ပူၤဘီဂီၤယၤနီၤ, ပနဲစ့ကျဲကပၤ, ဆူမ့ၢ်ဝဲ, Can take less တံမိၢ်မိၢ်, ဆီဝဲကဒုးဆ့ၣ်နီၤယဲဒၣ်ဒီးဝဲ, ထံမိၢ်မိၢ်န့ၣ် ဖျီၣ်ခံန့ၣ် လၢမိၢ်လိာ်က့ၤအအိၣ် လၢထံမုၢ်ဖီဟံၣ်အအိၣ်, ဖျီၣ်ခံဆ့ကၤဆ့ကၤ, တၢ်နါဒၣ်, ဖျီၣ်ခံဖိအိၣ်တကု ဂီၤကၠီ, တမ့ၢ်လၢလၢလၢဘၣ်အိၣ်တ့ၢ်မးဘၣ်, ဟးထၢကဲလၢပျၢၤ, လၢဟံးနာ်က့န့ၣ်, အဝဲ, မူခိၣ်န့ၣ် အဝဲတမၤဝဲကိးထံၣ်ကိးထံၣ်ဘၣ် ကွၢ်တၢ်ကိၢ်တအိၣ်ယဲလီၤ, တၢ်ကိၢ်ယဲဝံၤလီၤဒီး တၢ်ဖိတၢ်ဃၢ်ဒီးမၤဝဲဒၣ် ငွ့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  စုဒ့ခံခီအံၤ, သးဂ့ၤယဲလီၤ, ကၠီစ့ကဖှဲးဆီလီၤမး မ့မ့ၢ်အီၤဒီး, တမ့ၢ်အဲၣ်ဒိးလၢၤဘၣ်, ယနာ်က့တဒိလံဘၣ်, ယကဒိကဒၢယဲလီၤမး. မ့မ့ၢ် တနံၤညါဒၣ်ဝဲက့ၤထီၣ်ဒိတၢ်မူလၢကဲကျီလီၤလံ က့ၤဖိတကီၢ်ဖိ, နကဲမ့ၢ်ဟးလၢခံသ့ဒံး, တၢ်ဆၢတၢ်မ့ၢ်အိၣ်နီၤ, လၢန့ၣ်စၢၤဖိတဖျၢၣ်ဒံးမ့ၢ်စၢၤလီၤ, အိၣ်တၢ်ပှၤခိၣ်န့ၣ်, ကၠီဒ့ဝဲဒီး ကၠီဒ့ကဲ cameraman, မ့ၢ်ဒီး ဘၣ်ကဲလီၤ camera ဖၠၣ်ဖၠၣ်န့ၣ်, cameraman သၢဂၤဒိလဲၣ်ဒိ, တၢ်အီၣ်တၢ်အီနီၤ ပှဲၤပှဲၤဖိ, မ့ၢ်ဘီသးအီၣ်, မ့ၢ်ဘီသးအီၣ်ထံဘီအိၣ်ထံဂီၤအိၣ်, လါအိၣ်ယံၤ, Because he's shy. ကဝဲနီၤ. ဒီးလီၤလံ ပဝဲဘီ, လီၤဒီး နတၢ်လီၤ, ဘၣ်တခီလံ. ဝဲဒၣ်လၢဆီမ့ၢ်အိၣ်မၤဟီဒီးလၢမ့ၣ်အူ, နကီနဘၣ်ဟဲမၤ, နကီနဘၣ်ဟဲမၤ အါထီၣ်နတၢ်တခဲတမံၤတလီၤန့ၣ်, ပှၤဘၣ်ဒီးဘၣ်တိၢ်ယၤမနုၤလၢမီခၣ်ပူၤဘၣ်, တပၢၤလၢနယကွၢ်ဆံးဆံးဖံမး, ယၤလီၤ ต้มยำလီၤ ပဝဲဘီနီၤ, ต้มยำ ต้มยำညါ, ညၣ်တဘိ ညၣ်သူမှဲမး, ညၣ်ဆူၣ်ထီနီၤ, ညၣ်ဆူၣ်ထီနီၤ ကၠီဒ့ဒ့တဝဲ, တၢ် ယကတိၢ်ယၤနီၤ လၢပှၤတမှံၤဟဲဒီးပှၤတမှံၤတ့လီၤနီၤဝဲ, ပှၤတမှံၤအီၤတမှံၤတ့လီၤဖုဖုဖိ, အီၣ်ဒီးမ့ၢ်တိၢ်ခါအံၤနီၤ, ဆၢတိၢ်ဒီး ပှၤစ့ဖီဆိကတၢၢ်ဒီးနီၢ်ဂၤလီၤနၤဝဲ, ဆၢတိၢ်လၢ review ဆိကတၢၢ်လီၤ. လၢအဝဲဃ့အီၣ်ကဲ, လၢအဝဲနၢမူအီၣ်ကဲ. Camera ဒ်နၤ, One, two, three. ကွၢ်လၢနီၤ ပုၢ်ဝဲၢ်ဝဲ, တၢ်နၢမူတၢ်နီၢ်သးလီၤလံနီၤ, တၢ်ခဲအံၤအိၣ်ဝဲဒၣ် မ့ၢ်န့ၣ် သၢဝီပသၢဝါနီၢ်ဂီၤဖိ မုၢ်ဂံၢ်ဝံၤလီၤဒီး အဝဲ တၢ်နၢမူဂံၢ်နီၤ, ဟီၣ်ဖိဃီဂံၢ်. တၢ်ဖဲဃၢကဲးနီၤ တၢ်ဖဲဃၢကီး, အိၣ်ဆူၣ် ကဲးကီးဝဲလၢခဲအံၤ မုၢ်ဂံၢ်လီၤနၢမူဝဲကၢ် อันนี้เสร็จแล้วป่ะ เสร็จแล้วครับ ကလးထီၣ်ဝဲ ပပာ်ကဲတကၠိၢ်နီၤ. ယဆိကမိၣ်ဒီး အဝဲပပၢလီၤညၣ်လီၤ. တပၢလၢညၣ်ဘၣ်ဒီးဘၣ်ပူၤယဲလီၤ. တပၢမီၤကလး, တပၢမီၤကလး, မီၤကလးတၢ်ဖျၢၣ်လီၤနီၤ, မီၤကလးတၢ်ဖျၢၣ်လီၤ. တပၢမီၤကလး, တပၢတကွဲ, မၤသးဟဲက့ၤအိၣ်လၢဒဲယၤသးထီၣ်ဝါကၠီလၢမီၤကလးသူဖံလီၤလဲၣ်. တၢ်အိၣ်သ့မုၢ်ဃိဝါန့ၣ် သုအီၣ်မ့ၤဝီဝီလံဧါ. အီၣ်မ့ၤကဲနီၤ အီၣ်ဝဲဘၣ်ဒီး ကၠိဖိ ညၣ်လံၣ်ဘၣ်နုာ်တၢ်ပူၤတၢ်ကရူၢ်ကရူၢ်. ကဲဝဲต้มยำ တ ကဲဝဲต้มยำတခါ ပဖီต้มยำလၢ အဝဲဒ်သိးပှၤကညီစ့စ့လီၤနီၤ ပမ့ၢ်လၢယိၤလၢတလၢၤပယီၤ ကဲယိယိဖိလီၤမးနီၤ. တၢ်လၢပှၤကညီန့ၣ် အဖီတၢ်န့ၣ် အဝဲ တၢ်တခါအံၤဒုးဘၣ်ဒီး ပာ်ဘူၣ်ကိး ကိး เมนู ဟါနီၤ. တယီၤဒံးဘၣ်, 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 တယီၤဒံးဘၣ်. အဝဲ နီၢ်နီၢ် ပမၤဝဲ မ့ၢ်န့ၣ် တၢ်ယပြ့အိၣ် 11 ဂၤန့ၣ် အိၣ်ဝဲကၠီဒါ လီကံဖိအီ ဖုဆံလါမးနီၤ, ပဆိကမိၣ်ဖုဆံလါလီၤနမ့ၢ်ဘၣ်, ဖုဆံလါတအိၣ်ဘၣ်ဒီး ပကမၤလၢ ယီၤဆဲသါ ယီၤမ့ၢ်လဲၣ် ယီၤဆဲသါ ယီၤဆဲသါနီၤ, ဒဲမုၣ် ယီၤဆဲသါ ဒဲမုၣ်ယီၤဆဲသါမး. အဝဲ မ့ၢ်န့ၣ် အံသၣ်နီၤ. မ့ၢ်ဆၢဘၣ်မၤဆၢထီၣ်လၢခံ, ပလၢဆံးလၢကဲနၤဧၢ. တၢ်ဖီဆၢစဲးဖိနီၤ ဖိခွါဖိ. မၤဝဲဒၣ်လံနီၤ ဖိခွါဖိနီၤ, မၤဘၣ်ယဲၢ်ဘၣ်ဒၣ်, တပၢၤဆံး, မၤဝဲဒၣ် ပြဲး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 နီၤ, ညၣ်လီၤအံၤကွၢ်ဝဲ အမံချ့ယဲၢ်လီၤနၤပှဲၤ, မံကဲလၢၤဘၣ်, လီၢ်ခၢးဝဲပူၤမံချ့ကဒံးယမး, အမံချ့ဝဲညါဒွဲၣ်. 28 ကလီၢ်ဖျၢၣ်န့ၣ်, ဒီးလၢ တကလီၢ်မးတအိၣ်ဘၣ် ယမံလၢ အိၣ်ဒံးခါဒံးဧါ, တဲမၤကူးလီၤလံ, မၤကူးလၢ ကဘၣ်ဂီၢ်မး, မ့ၢ်တခိးဘၣ် ပှၤကလၤကလၤကၠီၤလီၤတပ့ၢ်ယဲၢ်ဘၣ်. က့ၤထံၣ်အသးနီၤ, ပူၤစုတကး, ဝဲကလၤလံ, ပှၤကပၢၤဆံးယဲၢ်နီၤ, အတအိၣ်လၢၤ, အိၣ်လၢၤဘၣ်, ကလၤဝဲတၢ်န့ၣ်, ဖးဆါမူဒံး ကၠီစံးတၢ်သယုၢ်ထီၣ်လံနီၤ. အဘိဝဲကစၢၢ်သ့ၣ်ဖုၣ်န့ၣ်ဒံး, အတၢ်ကဲထီ ကဲ, အိၣ်တကံလီၤလံ, ညၣ်ဖိလီၤလံ, တဒုဒုမၤလီၤတၢ်တပှဲၤလံ, ဃိးဒီးဖးန့ၢ်နီၤ, ကဘၣ်ထုးတလုာ်တဂၤကွၢ်, တၢ်ကဒီးဆိကမိၣ်ဒီးထုး, ကဘၣ်ဝံၣ်ဘၣ်, တၢ်လၢဝံၣ်န့ၣ်အီၣ်ထုးတလုာ်လီၤနီၤ, ထုးတလုာ်ဝဲယၤ, ညၣ်ခါဒီးယကွၢ်အဝဲညၣ်လၢ်လၢ်ဆးဆးယဲ, အဝဲအထံဒုးကဘၣ်ဆၢ, ဘၣ်ဆၢ, ထံဖိတကိးဖိ, ဝဲဒုးတဲလၢရံၣ်, ထံဆးလီၤ ကဲထီၣ်လံတကပၤ, ဝဲဒုး, ဆီခံဘ့ၣ်ဒုး တကၠိၢ်ဖိဒုး, တကၠိၢ်ဖိတၢ်လီၤ. လီၤဘၣ်ဘၣ်နီတမံၤဝဲလဲၣ်, ကၠံရၢလိၣ်အနၢ်လီၤ, လီၤတ့ၢ်နီၤ, ကဲလီၤလံ, မ့ၢ်တၢ်ခါဆိကမိၣ်ဒီး, ကဲဘါ, ကဲဘါ, ဘါလါလီၤန့ၣ်, တဝါဒဲဘၣ်, ဒီးသ့ၣ်ဖးဧါ, ဒီးသ့ၣ်ဖးဧါ, ဒီးန့ၣ်ဘၣ်, ပလဲၤတစှၤလိၣ်ဘၣ်, ပလဲၤန့ၣ်တစှၤလိၣ်ဘၣ်, ဟးဃုကွၢ်ပှၤမၤထးဖိဒ်န့ၣ်, အအိၣ်တၢ်မဲာ် ကဲပဝဲဖိ, တၢ်မံၤမ့ၢ်နီၤ တၢ်စ့ဖျါလၢဆီထံၣ်ဒီး, I don't think she used key. She started with ဘၣ်လံ ဘၣ်လံ, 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 ထံၣ်ဒီး, ဘၣ်ကးလံ ခဲအီၣ်မ့ၤကဲလၢၤဘၣ်, ခဲအီၣ်မ့ၤကဲလၢၤဘၣ်ဒီးနးလံ. ကိးယံၤသးမုၢ်ဟဲထီၣ်, နီၢ်ဝံသုဘ့ၣ်, န့ၣ်နီၢ်ဝံသုတၢ်ဖးခိၣ်တဘ့ၣ်န့ၣ်ဧါန့ၣ်, ပှၤဝံဘုတၢ်တဘ့ၣ်န့ၣ်, န့ၣ်နကွၢ်တၢ်ဘ့ၣ်, မံနီၤတဂၤလံဒီး ဆၢထၢၣ်လီၤယွၤဒၣ်န့ၣ် ဒီဖိဘ့ၣ်န့ၣ် အိၣ်လၢလဲၣ်န့ၣ်, တၢ်နံၤညါတၢ်တခိၣ်နီၤ, မုၢ်ကီၢ်ပၢ်ဒီဖိဘ့ၣ်န့ၣ်, အကိညၣ်ဒံး, မုၢ်မ့ၢ်မ့ၢ်ပျၢ်ဒံးအီၤဒံးပူၤ ကလါ, အံၤလဲၤအိၣ်ဒီးလါ, ခံသီသၢသီ သၢသီလွံၢ်သီလဲၣ်, တဲလၢ အန့ၣ်ဘျီလဲၤကဲတန့ၢ်လီၤနီၤ, အလီၤလၢလီၤတဲာ်, လၢလီၤတဲာ် လၢလီၤတဲာ်ဆံးဘၣ်, နကွၢ်လၢကသိးအလီၤတဲာ်ပှၤလဲၤဟးဒိၣ်န့ၣ် တၢ်န့ၣ်တမ့ၢ်အအိၣ်ပာ်စၢၤဘၣ်, ကစၢ်လီၤတဲာ်ဒၣ်ဝဲလီၤ, အကဲဘၣ်ဒီးထံကၠူၣ်ကၠီၣ်လီၤလၢထီၣ်ထံဒိၣ်န့ၣ် လီၤကဘုၣ်ကဘုၣ်ကဘုၣ်ဒီးလီၤတဲာ်ယါန့ၣ် လၢအဂၤသ့ၣ်နဟးကဲ, လဲၤကဲဖဲတၢ်လိၣ်လဲၣ်လီၤ, အံၤဖဲန့ၣ်ယ့ၣ်လီၤ, ဒီးညၣ်ဒၣ်တၢ်ယီၤခါက့ၤအိၣ်ဖှိၣ်ဖဲန့ၣ်, တၢ်ပှၤတြီ, ပှၤတြီလၢတမၤအီၣ်လၢဆိးပိ, မၤအီၣ်လၢမ့ၣ်အူဖးဆါဝဲန့ၣ်, က့ၤအိၣ်ယၤမ့ၢ်ကဲ မ့ၢ်ယါလၢန့ၣ် နအိၣ်ဟံၣ်လၢပူၤတၢ်ဒုးယပာ်တၢ်အိၣ်ယၤ, တၢ်ဒုးအိၣ်ဘၣ်လီၤ, တၢ်လၢန့ၣ်ခီပညီကဲကွံဖးဒိၣ်ဒီး, ကွံဖးဒိၣ်ဒီး, တၢ်လၢယၤတထံၣ်နပာ်လီၤကၠိလဲၤကၢလၢ, ညၣ်ကျးသူဝဲ, ညၣ်ဒၣ်လဲာ်, ဆိကမိၣ်သး, မ့ၢ်လဲၤကဲကလဲၤပိာ်ဝဲတခံပျဲၤအံၤန့ၣ် လဲၤဘူၣ်မးပျံၤလၢ ကနဲမ့ၣ်အူအီၣ်လဲၤအီၣ်တၢ်န့ၣ် အလီၤတဲာ်လံ, ဖဲမ့ၣ်အူအီၣ်လဲၤတၢ်ဆၢကတီၢ်န့ၣ် အလီၤတဲာ်လီၤ. ဘၣ်ယၤဘၣ်ဘျီ, မ့ၢ်နၤ, လဲၤဃုအီၣ်ဒီးတချံန့ၣ်, ဒီးလီၤတပဲာ်န့ၣ်, ယါမး, နၤယ့ဒီး, ဒီးနကၠီဖး, ကၠီလၢဘၣ်န့ၣ်လဲၤဟးလီၤ, ကၠီဒုဒုကၠီ, ကျိကညီဟါ, ကျိကညီအိၣ်လၢလၢ်ဟါ, ယထံၣ်ဘၣ်ဘျီန့ၣ်လဲၤတိၤ, ယၤဘၣ်, ယလဲၤအိၣ်နီၤ ယတလဲၤဘၣ်နီတဘျီ ကျိကညီအိၣ်န့ၣ် လၢဒုဒုဂၤသ့ၣ်ညါပှၤလဲၤဒုလဲၤမတဂၤ ကျိကညီဆိကမိၣ်ဝဲလီၤလၢ, မ့ၢ်တၢ်တဘၣ်ဘၣ်, လၢသုမ့ၢ်ကျိလဲၣ်, ကျိန့ၣ်တၢ်န့ၣ်လီၤတၢ်ဆၢလၢ်ဘၣ်, ကျိကညီတၢ်န့ၣ် တၢ်ဖိလံၤဖိဃၣ်အါ, အဒိးဝဲဒီး, ဒ်သိး, သ့ဖးဒိၣ်တခါန့ၣ်မ့ၢ်ဒ်ဧါ, အကွၢ်ကၢ်ပစၢ်, ပယီၤကိး, ကၢ်ပစၢ်ယိၤအဝဲပယီၤကိး, ယိၤကိးဝဲဖုဖးဒ်န့ၣ်, ဘၣ်ဖုဖးမ့ၢ်နီၤ, ပှၤဒိးတၢ်ကိးလီၤခံလီၤဆံးလီၤဆံးဝဲဆါန့ၣ်, ဖုဖးနီၤ, မ့ၢ်ကိးလၢပှၤညီချီဒ်သွ့ဖးဒိၣ်, သွ့ဖးဒိၣ်မး အညၣ်ဖိထီၣ်ဘျီဘျီန့ၣ် အတၢ်မ့ၢ်ဒီဒူၣ်, ဒီးညၣ်မ့ၢ်ဂီၤပလဲၤဖှ့ခါန့ၣ် ပှၤဒိးတၢ်ခါန့ၣ်လီၤ, ကၠီၣ်မ့ၢ်ဘၣ်, ပှၤဒိးလၢထံန့ၣ်ဝဲဒၣ်, မ့ၢ်ကၠီၣ်ဘၣ်, ကၠီၣ်, အဒိထံတီအိၣ်ယၤလီၤ ပှၤတီတံၢ်ထီၣ်ဝဲ ပှၤပံးဝဲန့ၣ်ဧါ ပှၤပိာ်မ့ၢ်ဝဲလဲၤဂီၤလီၤဝဲဖဲကီၢ်ဒီး ညၣ်မ့ၢ်လီၤက့ၤလီၤ, အလၢယၤတၢ်န့ၣ်, အခံသ့ၣ်လီၤဖးထီၣ်ယၤမး, နမိၢ်သးလဲၤဒိးယၤန့ၣ် နတလဲၤဒိးဖဲထံတၢ်လဲၣ်, ထံတၢ်န့ၣ်, ဟဲထဲကျဲတဂၤ, သ့ၣ်ညါမ့ၢ်ယၤ, အိၣ်လဲၤဒိပီၢ်ခံန့ၣ်ဒီး သ့ၣ်ညါလိာ်သး ဖုဆွဲ အကဲဖုဆွဲန့ၣ် အကွၢ် အဝဲသ့ၣ်ပာ်လီၤ YouTube မ့ၢ်ဖီန့ၣ်ကွၢ်လံ အဝဲအတၢ်ကွၢ်လၢသ့ ယဒုဒုဒၣ်န့ၣ် တၢ်လီၤဒံး, ယတၢ်ဖိတၢ်တလီၤ, ယတၢ်ဖိန့ၣ် ယတၢ်ဖိတၢ်လီၤဘၣ်ပူၤတံၢ်, တံၢ်ဒီး ဒီးမၤမ့ၢ်စူၤ တဘျီဃီတၢ်ချုးတၢ်ဒၣ်ယၤ မၤသးလီၤဘုဒၣ်, စ့ဟဲဃိးပၠးမၤသးလီၤ, ထံကျါလီၤ ထံကျါလီၤ, ပှၤလၢကပၢၤနာ်က့ ဆီခီထံလီၤ, ဆီခီထံလီၤ, ကယီလီၤမးထံဘျီ, စွဲစွဲစွဲ, အဝံၤမ့ၢ်ယၤ, ဝံၤ, အိၣ်ကံဖးန့ၣ်လီၤ, မ့ၢ်တဝံၤဘၣ်ဒီး မၤသ့ၣ်ညါ, ကွၢ်လၢတယီလီၤဝဲလီၤဖုထံန့ၣ်, ဘၣ်လီၤ, ထီမ့ၢ်ထီၣ်ဘီန့ၣ်, အဝဲယီၢ်လီၤလဲၣ်, အတဘီကိးဆါမး, လီၤလံ, လီၤလံ, အဝဲဒၣ် တၢ်ဘ့ၣ်ဒၣ်ပှဲၤတပၢၤနၤ, တပၢၤဖျဲၣ်ဘၣ်ဒီးဘူးကစံးတဖိ, ဘူးကစံးဖိနီၤ, ဆီခံဘ့ၣ်ဒီးဒိတကဲဖိ, နာ်က့ဒီး, စးဒၣ်လီၤ ဖးဒံးဖးဒံး ဒံဖိတကိးဖိ, လီၤလံ တကၠိဖိဒီး ကဲထီၣ်လီၤ, နထိၣ်ရိၣ်နၤတကိးခိၣ်ဒီး သ့ၣ်မုၢ်ပှၤအီၣ်လၢကလၢၤလဲၣ်, နမူကွံ, ပှၤလီၤလီၤ နမူကွံ, နတၢ်လၢနကမၤယၤလီၤ ကမူ, ကျၢၢ်ဘၢၣ်ကျၢၢ်ခိၣ်ယၤလီၤ, ကျၢၢ်ဘၢၣ်န့ၣ်, ယကုၢ်ထီၣ်ဒီးခိၣ်မီၤဒီပုၢ်ဝဲၢ်အိၣ်ခိးဖၠါခိၣ်ဒီး, ထံၣ်လိာ်သးနီၤ, ဘၣ်ပုၢ်ဝဲၢ်ဖိ ထံၣ်လိာ်သးဧၢ နညါဒီးတၢ်အၢခံလီၤဒီး မုၢ်ဂၤဖါတံၢ်ဖိဒိၣ်မုၣ်သ့ၣ်တဖၣ်ဒီး ကၠီဟဲအီၣ်ဆီချီထံနီၤ, ကဲထံၣ်လိာ်သးတခံ နယိၣ်လီၤလံ ကိးဒၣ်မ့ၢ်ဖျၢၣ်ယဲ, အိၣ်လၢန့ၣ်ဘၣ်, ဖျၢၣ်သးလၢန့ၣ်ဘၣ်န့ၣ် တၢ်ဘိဖဲလဲၣ်, မၤတၢ်လၢ အီၣ်လဲၣ်ပူၤလဲၣ်, အီၣ်လဲၣ်ပူၤလဲၣ်, နမ့ၢ်မၤမၤလၢဝဲဒူၣ်နီၤ ဂ့ၤစဲးကသိး, အအိၣ်လၢမိၢ်လိၣ်ဒူၣ်, တၢ်ဒူၣ်အကရဲၣ်ကရီအါနီၤ, အကရဲၣ်ကရီအါ, ကရဲၣ်ကရီ နတၢ်န့ၣ်တကဲးဘၣ် ဃိၣ်လိာ်ကျိ, ပုၢ်ဝဲၢ်ဖိ ကစဲးဆီဒွဲတသံဒီး, ဒီပုၢ်ဝဲၢ်အိၣ်လၢပူၤလံဖူလီၤဒံး, အိၣ် ဘီရဲဘီရီလီၤ ကစဲးဒၣ်, ကစဲးဖီဆီချီထံသ့လံ ယအဲၣ်မးသ့လံ ဘီလၢတယီလီၤ ဒီပုၢ်ဝဲၢ်, ပှၤလၢကပၢၤလၢတၢ်ဆံးလဲၣ်, ပှၤလၢတသ့နီၤလီၤ, မုၢ်ဃုမၤန့ၣ်ဒီးကပၢၤဒီးဖးဒိၣ်ဖျၢၣ်ခံလၢၤဝဲဒၣ်, နီၤ, မၤကပၢၤဖးဒိၣ်ဖျၢၣ်ခံဖျၢၣ်နီၤ, ပှ့ၤပာ်ဃာ်တမူတကိးမ့ၢ်ဟဲဒီး, ကိညါဝဲကဲး ထံၣ်ညါဒီးအိၣ်ခိးဆီချီထံနီၤ, အိၣ်ခိးဆီချီထံလီၤကၠိဒီးအီလီၤ, အဃိယဝဲဒီး, တၢ်လၢ, လၢဖျါ လၢဝဲတီၤဒိၣ်န့ၣ်, လၢမ့ၢ်ယၤန့ၣ်ဒီးလၢ, ဘၣ်ဂၢၢ်ယဒီပုၢ်ဝဲၢ်မူသံၣ်ကၠီလီၤပ့ၢ်ဝဲဒၣ်ဝဲ, ထံန့ၣ်ဘီဂီၢ်ဝဲ, ငွဲပာ်လီၤဘၣ်လီၤဘၣ်ယဲ, ပာ်လီၤမကါန့ၣ်, ဘၣ်ပာ်လီၤခုၣ်, အစူၣ်, အစူၣ် အစူၣ် လၢဘူၣ်ကဆီဒီးလၢအဒံးခိၣ်, ဆူန့ၣ်တၢ်နမူနါစီနါစါလီၤ ဒီပုၢ်ဝဲၢ်, ဒီပုၢ်ဝဲၢ်, ပှၤဘၣ်ဟံးမူဒါလၢဆီချီထံလဲၣ် နဲၣ်နီၤလီၤ. ဆီချီထံန့ၣ် ဖီမးမးလီၤ. ขัดไม่ได้แล้วนะ စုဖျီၣ်အိၣ်နီၤ, နဘၣ်သးစုဖျီၣ်. လၢစုကိၣ်န့ၢ်ဘၣ်ဒ်နၤ, ခီဒ်စ့ၢ်ကီးဆၢတိၢ်လၢဒ်, မိၢ်ဂ့ၤဒိၣ်အဲၣ်ကၠီဘၣ်န့ၣ်, မိၢ်ဂ့ၤသးလၢကျီထီနီၤ, လၢအူဖး, အဝဲနီၢ်တဂၤန့ၣ် လၢပလဲၤဟးတဝီမးဝဲ, ယဆါထဲဂၤန့ၣ်, တဲဘၣ်တၢ်လီၢ်လံၤလဲၣ်, ဝဲနီၢ်ဖိမးယလဲၣ်, တၢ်လီၢ်ဖးယံာ်ညါမ့ၢ်တဲဝဲ, နီၢ်ဘၣ်တၢ်လီၢ်လံၤ, နဝဲနဃုထီၣ်, တကမၣ်လံ, နဝဲကဘၣ်လီၤ, ဖီကမရၣ်ကျၢၤလီၤဘၣ်ဒီး အီၣ်ဒီးမိၢ်ဂ့ၤအခိၣ်မ့ၢ်ကဲ လီၤလၢလီၤအမဲာ်သၣ်လီၤ နီၣ်ဘၣ်တၢ်လီၢ်လံၤဧါဒီး, ထံဆါလီၤဝဲဘၣ်, ဖိဝဲထံလီၤသ့လၢကၠီလံ, ဝါ စဲးအံၤလံနီၤ, ကဲဟီလံ, ကဲဟီလံဝဲ, စုတနီၤလဲၣ်, ပှၤတၢ်တပၢၢ်ဒီး, နမ့ၢ်ဃူဒီး, ဘၣ်ထၢတလၢတဂၤ, အိၣ်ဖဲန့ၣ်လဲၣ်, အိၣ်ဖဲန့ၣ်လဲၣ်, လၢပှၤပှၤလၢကၠိဝဲဒၣ်, အိၣ်ဖဲန့ၣ်လဲၣ်, အိၣ်ဘၣ်တဲနၤ ယမုၣ်ပှၢ်န့ၣ်တအီလံ, ယမုၣ်ပှၢ်မ့ၢ်အီန့ၣ်, အန့ၣ်ပှၤလၢယိၤဧါ, ယစး, ဖဲလဲၣ်အိၣ်ဟံၣ်ဒီးတၢ်ရၤဒၣ်, ဆိကမိၣ်, ဆိကမိၣ်မိၢ်ဆိ, ဒီး ဟဲကိးမ့ၢ်ဟဲက့ၤတဲဘၣ်တၢ်ကိးယဲနၢ်မုာ်ဘၣ်ဒီး, မ့မ့ၢ်ယိၤန့ၣ် ကွၢ်ဒီးခိၣ်ဆိဝဲန့ၣ်, ပံပံ ဒီးဝဲဒၣ် နၢ်တက့ၤဘၣ်လီၣ်ဖျါတမံၤလီၤဒူၣ်ဘၣ်. မၤသးလီၤ ပုၢ်ဖိဝဲၢ်ဖိ, အတဃိးဘၣ်ဒံးနီၤ တၢ်လၢဆိကဲး, ပူ, အံသၣ်ဘျါ, ပူ, ထံဒီးအံသၣ်ဟီ, ပူ, ထံဒီးအံသၣ်ဘျါ. ဒီးအီၤန့ၣ်တဲနၤ ဝဲမ့ၢ်နီၢ်ကါန့ၣ်, အဝဲဒီးတယိၤပရံၤဒ် လၢယအိၣ်ပှၤလီၢ်ခံ ဘၣ်တရံးအီၤ. ပှၤခံဒီး ပှၤခံပှၤခံသ့ၣ်ကျုၤ ယတဲနၤမ့ၢ်နီၢ်ကါန့ၣ် အံၤကစၢၢ်, နဘၣ်တၢ်ထဲကစၢၢ်န့ၣ်နီၤ အယဲၢ်, လဲၤလိာ်က့ၤဝဲန့ၣ်, လဲၤဝဲတၢ်ကွ့ၢ်လံ, လဲၤဝဲမ့ၢ်စီၤ, ပှၤမ့ၢ်ကစၢၢ်တဘိန့ၣ်မး, ဟ့ၣ်ကူယၤဒုးဟ့ၣ်ကူ ဖီနီၢ်သးခဲနီၤ, အဖိလၢကွဲးကကွဲးကန့ၣ်, ယတဲနၤ ယအိၣ်လၢ เชียงรายနီၤ, ယဟဲက့ၤလီၤလီၤလီၤ ယပိာ်ပာ်ရ့ၤ ယက့ၤဟဲက့ၤတုၤလၢဟံၣ်, တၢ်ဖိတၢ်လုၢ်ဒိၣ်ဖိ, ပတဲအီၤနီၤ ပတဲအီၤကျဲတဘိန့ၣ် အဘျၢနီၤ အကဘျၢဘၣ်, အဘျၢဘၣ်လဲၣ်, ပတဲအီၤန့ၣ်လဲၣ်န့ၣ် ကသူဟဲ, ဝံၣ်ဆဲးနီၤ, မ့ၢ်ဝံၣ်ဒီးဝဲညါန့ၣ်, လီၤဘဲထီၣ်ယဲန့ၣ်, မ့ၢ်လီၤဘဲဃီ ဒီပုၢ်ဝဲၢ် မ့ၢ်ဝံၣ်ဃီ ယမ့ၢ်ဘၣ်လီၤ ဝံၣ်ယဲ လီၤဘဲယဲနီၤ, ဝံၣ်ဒီး ယသးတဆၢနီတဘျီလၢၤဘၣ်, တုၤလၢမ့ၢ်ဟီဝံၤဒီး လီၤတံၢ် ဘၣ်ဘှါလီၤဒီးဆီညၣ်, ဆီဖးဒိၣ်ခံဘ့ၣ်ဒီး ဒီပုၢ်ဝဲၢ်ဟဲကီး, ဘှါလီၤဆီနၤအံၤသ့နီၤ, ခံဂၤနီၤ, ဒီပုၢ်ဝဲၢ်, နကွၢ်လၢဆီခံဘ့ၣ်အယီၤယဲ, တမ့ၢ်ဆီဘီဆဲပူၤဘၣ် ဒီပုၢ်ဝဲၢ် ဆီကစၢ်ဘုၣ်အီလီၤ, ဘီရီၣ်လီၤတဂၤ, လဲၣ် ဝဲလၢပီၢ် 50 ညါဒီး, ကပီၤလၢ, လၢပီၢ် 50 ညါ ဆီ 1 ကံလိ, ဘၣ်သးဆီဖါကီၢ်, ဆီဖါကီၢ်နဃုဖီၣ်မၢလီၤပှၤ ဃုဖီၣ်န့ၢ်နၤဘၣ်လီၤဘၣ်, မၢမၢလီၤ, ဘၣ်ဖီၣ်လီၤဆံ, ယဒိၣ်ဖီဒိၣ်အီၣ်ယၤဝံၤဘ့ၣ်လံ, ဟးဘၣ်တကဲလၢၤဘၣ်ဒ်, က့ၤလီၤလၢန့ၣ်မ့ၢ်တၢ်ကိၢ်ဟ့ၣ်ကိၢ်ဃဲၤ ဖီယၤဆီဖါကီၢ်ဒီးယအီၣ်တဝံၣ်, ဖီယၤညၣ်ကိၢ်အီၤဒီးယအီၣ်တဝံၣ်, မ့ၢ်တၢ်လဲၣ်, ယအီၣ်ဝံၣ်ဝဲလၢထံကူၣ်ဖိဒီးကၠီၣ်န့ၣ် ညၣ်အုၣ်ထံန့ၣ်ဒီး ပျံၤလီၤ ဘံ, ထူကး, ခါ, အိၣ်ယဲယဲဟဲကီး, ဘၣ်ညီ ပက့ၤထီၣ်မ့ၢ်ဝဲကၠီဒုး ပဟဲက့ၤလီၤဟးဒီးလၢသိဘျီဒီး, ထံမ့ၢ်အိၣ်ဆူၣ်အိၣ်ချ့, မ့ၢ်အိၣ်ကီအိၣ်ကီယဲ ဟးက့ၤတုၤန့ၣ်, တုၤဒံးဝဲဒၣ်ဆူမဲာ်ညါ 3 နံၣ် 4 နံၣ် 5 နံၣ်, တလၢဒၣ်နၤ မ့ၢ်ဖိဝဲဘ့ၣ် တဲဘၣ်ဘၣ် မ့ၢ်အိၣ်ဆူၣ်အိၣ်ချ့က့ဒုးသ့လီၤ. တၢ်ခဲလၢာ်လၢတၢ်အိၣ်ဆူၣ်အိၣ်ချ့ လဲၣ်နီၤ. မ့မ့ၢ်လၢ ပကတဲယၤလဲၣ် ပှၤကညီမီၢ်ယၤအံၤလၢပဲတဲပဲတဲဒူၣ်န့ၣ် မၤတၢ်လၢၤဘၣ်, အိၣ်ကီၢ်ပူၤ မၤတၢ်ပ့ၢ်လၢၤဘၣ်. ဒီးန့ၣ်တၢ်အိၣ်ဆူၣ်အိၣ်ချ့ဂ့ၤ 55 နံၣ်လံမး. တလးတန့ၢ်လၢၤဘၣ်. ပဘှါလီၤပာ်လီၤနီၤ ပုၢ်ဝဲၢ်ဖိနီၤ. ပဒိၣ်ထီၣ်မူဒံးနီၤ, တနီၣ်လၢၤဒီးယဲ, ယဒိၣ်ပာ်, တၢ်ကိၢ်ယၤနီၢ်ဆီထီထံဝံၤဒံးယံၤ ပှၤဘၣ်ဆီဘ့ၣ်မူပှၤဆံၣ်ဒီးပှၤလၢတပှဲၤဒၣ် ဆီခံဘ့ၣ်တဆံးဘၣ်. ဝဲမးဒီး ပှၤတၢ်လၢ မ့ၢ်န့ၢ်အီၣ်ဂၤဒုး တဂၤတကျီၢ်ဒီး ကျီၢ်ဒီးဘျဲ ဘျဲ ကပှ့ၤလီၤမး ပှ့ၤလဲၣ် ယကွၢ်မုၢ်ကီးဟညၣ်ပှ့ၤလံက့ၤကီးဒီး နက့ၤသးနချီဖျါလံဒီး ဘၣ်ပူၤလၢမး အပှၤဒီပုၢ်ဝဲၢ် နၢ်ဝဲလၢသီ တၢ်ဘှါလီၤ ထံဖိကီၢ်ဖိ တၢ်ပြူလီၤ ဘှါလီၤခီခီ ယူၢ်လီၤထိၣ်ဖဲထံခီခီ ပဒ်လဲၣ်သီဒိၣ်ယဲ သးဘံလါ အိၣ်တၢ်လၢနီၢ်ကတၢၢ်လိာ်သး သမဝါ ဝဲ ကဲ ပုၢ်ဝဲၢ်အိၣ်ထံၣ်အသးလၢဘှါလီၤဝံၤထံနီၤ, အိၣ်စုတကးနီၤ, ယမံဒီးယမုၢ်, ယမံဒီးယမုၢ်, ယတအီၣ်မ့ၤဘၣ်, ယကအီၣ်မ့ၤဒီးယမုၢ်, ကအိၣ်လၢ အကၠီအိၣ်တဘၣ်, အက့ၤအိၣ်ဖဲန့ၣ်မးနံၤ, အိၣ်လၢကၠီအိၣ်လၢန့ၣ်ဘၣ်န့ၣ်လီၤ, လၢအနီၢ် iPhone iPhone ဒီးခဲတဆ့ၣ်အသုလဲၤလီၤပှ့ၤတၢ်ဒီး ပှ့ၤ ကဲမလၢ သုပှၤမ့ၢ် ကဘၣ်ဘီ ထံၣ်အသးခဲကီး ပပူၤအံၤ ယဲၢ်နၣ်ရံၣ်ဘျဲၣ်, အံသးအိၣ်ဒူၣ်မး, တၢ်လၢဆံမတၤလဲၣ်, ကီးတဘၣ်လဲၣ်, မတၤဒ် studio လဲၣ်, ဟးပိာ်သးခံဒီဖဲန့ၣ်, ဆံ ဆံ ဟဲ ကီးတဘၣ်ဘၣ် အိၣ်ဒီပုၢ်ဝဲၢ်, ပိာ်ပိာ်ပိာ်, ယဲနၤတဘၣ်ဘၣ်ယၤနီတဘျီလၢၤဘၣ်, အံသး, အံသး အံသး, ဝံၤလီၤ, အိၣ်တခါဒံးလဲၣ်, ဘၣ်မၤဒီအုၣ်ကဲဒီပုၢ်ဝဲၢ်, မၤဖှဲထီၣ်ကဲနၤ, မၤဃဲထီၣ်ကဲဘိ, မၤဃဲထီၣ်ကဲဘိ, ဝဲဆူနုာ်ဆိကမိၣ်အါလၢ တဲဝဲဒၣ် ใช้ฝีมือ နီတစဲးဘၣ် တဲဝဲ, ใช้ฝีมือ ကဲ တဲဝဲ အိၣ်လၢ အိၣ်လၢအမံၤယဲလီၤ, အတၢ်မ့ၢ်တဘၣ်န့ၣ် ဘၣ်ပ့ၤလီၤမတၤမတၤလဲၣ်လၢ ယတၢ်မ့ၢ်တုၤဘၣ်ဒီး အဝဲမၤတၢ်ဘၣ် ဆီလီၤတံၢ် ကွၢ်လၢမ့ၤဖျၢၣ်န့ၣ်, မၤဆီလၢပုၢ်ဒါမ့ၤအဘၣ်ကိးဝဲခံကဲဒီး, မ့ၤဖျၢၣ်န့ၣ်, ပှၤတဂၤမ့ၢ်ကထိတၢ်ယၤ, ဘၣ်လဲၣ်, ကၠီဒ်တၢ်ဃၢၤဟဲန့ၣ်, ခနၣ် စံယၣ်အိၣ်ဒီးတထိယၤနီၤ, အဟဲဖဲမကီးန့ၣ်, ဟဲဖဲဟဲခီန့ၣ်, ယိၤဘၣ်ဂၤန့ၣ်, ပှၤမၤဘူၣ်လၢၤဘၣ်, နကသ့ဟဲတၢ်တပၤ, ခွ့ခွါခွ့ခွါ သးအုးမၤကဟီ, သးကဟီနဒၣ်, ဘၣ်ယၤဆၢနီတဘျီ, တၢ်ထံအါယဲၢ်, ကဲ ပုၢ်ဝဲၢ်သ့ၣ်ဘၣ်ဂီၢ်နီၤ, မူဒါလီၤဖျိလံဒီပုၢ်ဝဲၢ်ဧၢ, ဆ့ၣ်နီၤပြီအူကလံၤဝဲထံထံအူတချုးနီၤထံဒီးပှၤ, လဲၣ်, ခီၣ်ခံသးမးပှၤချုးဝဲလၢ, လဲၣ်, စုဘၣ်, စ့ပြီလဲၣ်လၢ, ပြီဖဲ တၢ်လီၢ်အိၣ်ဒၣ်ဝဲပာ်စၢၤနီၤ, ကဲ ပုၢ်ဝဲၢ်ဖိ, တၢ်လဲၤကးဆၢသးလၢအီၣ်ဘၣ်တကိးနီၤ, ကဲ let's go, ဒီး ဖါတံၢ်ကၠီမုၢ်ဂၤလၢကီၢ်ထၢကီၢ်ချၢဟဲက့ၤ ဟးအိၣ်တကိးဘၣ်ဒီး မုၢ်ဖီဂၤဆီချီဆံနီၤ, ကဲထံၣ်လိာ်သးအီၣ်ဘၣ်တကိး အအိၣ်ဒံးဧါ, တဟဲက့ၤကၠီန့ၣ် ယခီၣ်ဖံးအီၤန့ၣ်, အီၣ်ပီမ့ၤဝံၤလံ တဲဘၣ်အီၣ်ဂ့ၤသုလီၤနီၤ, အိၣ်ဝဲသုလွံၢ်ဂၤန့ၣ်လီၤ, သုလွံၢ်ဂၤန့ၣ်ဒုးအီၣ်, မ့ၢ်, မ့ၢ်ဘၣ်, ဘၣ်အီၣ်ဂ့ၤသုဝဲန့ၣ်ဒီး, အီၣ်မ့ၤလီၤ အီၣ်မ့ၤလီၤ, လဲၤကိးအီၣ်ဂ့ၤဝဲန့ၣ်, baby, အိၣ်တၢ်တဘ့ၣ်ဒ်လဲၣ်, အ့ၣ်ယၤ, အီၣ်မ့ၤဝံၤန့ၣ် ယလီၤလီၤတၢ်ခါဒ်, ဘၣ်, ဆိနၤယကတူၢ်ကသ့, ဘၣ်အီၣ်တစဲးတစဲးတစဲး ပာ်ထံၣ်နၤ ပာ်ထံၣ်နၤ, အိၣ်ဒီးကမူၣ် န့ၣ်တၢ်ပာ်န့ၣ်လီၤ, တၢ်ပာ်လီၤ, တၢ်ပာ်န့ၣ်လီၤ, တၢ်ပာ်လီၤ, အီၣ်မ့ၤလီၤမုၢ်ဂၤဧၢ, အီၣ်မ့ၤ အီၣ်မ့ၤ, ယလဲၤလီၤတၢ်လိၣ်န့ၣ် ခီၣ်တပျၢ်ဟ့ၣ်ဘၣ် ခီၣ်ကၠီလံ, ဒီးယလဲၤ, ယလဲၤခီလၢတၢ်ဝၢ်သး, ထံကျိဝၢ်, တဂၤဂီၢ်တဂၤဂီၢ်တဂၤကၢ်တဘ့ၣ်န့ၣ်, ကီလီၤမ့ၤမ့ၢ်, ကီလီၤမ့ၤဝဲ, မ့ၢ်အိၣ်တခီဖံန့ၣ်, ကဲ ထံၣ်ညါဒီး အမ့ၢ်အီထံလီၤနီၤ. ယၤယၤအီၣ်ဖဲလံဧါ, ဃိးခံဃိးလီၤတံၢ်ကျါ, ဝဲကၠီကမူခိၣ်လံဒီး တချုးဒိဝဲဒီးလီၤ, ဆိၣ်ဂ့ၤဒီးဆိၣ်ဂ့ၤနီၤ. ဃိးဝံၤလံဒီး ပဝဲသ့ၣ်တဖၣ်ပအိၣ်ဒီးပတၢ်ရဲၣ်တၢ်ကျဲၤလၢပခဲအီၣ်မ့ၢ်မဲာ်ဒီးကစီဒီဒုဒုနီၤ, လၢနံၤဒီးဆၢကတီၢ်နၣ်ရံၣ်ဝဲအံၤ နကဆိၣ်ဂ့ၤက့ၤတၢ်အီၣ်လၢအအိၣ်ကတဲာ်ကတီၤသးလၢပမဲာ်ညါ ပအီၣ်ဒီးကဲထီၣ်တၢ်ဂံၢ်တၢ်ဘါ, ဒီးပဝဲလၢပအီၣ်တၢ်ကိးဂၤဒဲး ပသ့စံးဘျုးနၤအါထီၣ်လၢပတၢ်အိၣ်မူပူၤ ကသ့အီၣ်နကစၢ်မၤစၢၤဒီးဆိၣ်ဂ့ၤတက့ၢ်. ဆိၣ်ဂ့ၤက့ၤသုကိးလၢကတဲာ်ကတီၤတၢ်အီၣ် ကဘၣ်ဘျုးဘၣ်ဆိၣ်ဂ့ၤအါထီၣ်လၢနၤ ကသ့အီၣ်နကစၢ်မၤစၢၤဒီးဆိၣ်ဂ့ၤတက့ၢ်. ဆိၣ်ဂ့ၤတၢ်အီၣ်ဒီးဆိၣ်ဂ့ၤပဝဲကိးဂၤဒဲးတက့ၢ် လၢခရံာ်မံၤပသ့နၤလီၤ. အၤမ့ၣ်. Let's go. ကဲလီၤအံၤ, ပြူလီၤ, ကဲ ပြူလီၤ ပြူလီၤ, ဝါလီၤဟီ ဝါလီၤဟီ, ယၤလီၤ, အီၣ်တဂၤဒီး, ဖိလိလိလီၤ, ဖိပှဲၤဂၤ ပှဲၤဂၤ ပှဲၤဂၤ, နကစံၣ်လီၤ, ကံလီၤဝဲ, ကံလီၤ ကံလီၤ, အီၣ်ကိးဂၤဒဲး, ကမၤမူဂ့ၤတိၢ်လီၤ, ဟါ, ကမၤ, ဟဲလီၤ, အီၣ်တၢ်ကတလိၣ် ပှၤတၢ်တပှၢ် ပှၤတဟဲဘၣ်ခါ တဟဲယဲၢ်ဘၣ်တၢ်ဒိၣ်န့ၣ်, ပှၤဟဲအိၣ်ထီၣ်လီၤ ဝဲဟဲဒီးလံ အၢ အဘျီကီယၤ, အပှဲၤပှဲၤလီၤနီၤ, ညါအါလၢကသူထံနီၤ, မူဂ့ၤတိၢ်, အလၢသူထံ သူထံလဲၤလဲၤလဲၤ, မူဂ့ၤဖံတၢ်ဒိးဟဲဖံတချီ, တနီၢ်ချီလၢဒီး, အဝဲ ကၠီနီၤ, အဝဲခါန့ၣ် အဝဲညၣ်သိမွဲနီၤ, ညၣ်သိမွဲ, အဝဲဖီဆံၣ်ကဲဒီး အမ့ၢ်လၢလၢပှဲၤအယၤဘၣ်နီၤ, အဟဲ, ဝဲ, ဝံၤတဘီလီၤ တံၤဖိတကီၢ်ဖိ, ဝံၤတပှၢ်ဝဲ, လီၤတံၢ်ကျး ခံကူခံကူ, လီၤတံၢ်ကျးတီၢ်ထီၣ်လံဒၣ်န့ၣ်, ခံကူခံကူ, အဖိဒံးသးဖးဒ့အိၣ်ဖဲတဂၤ ထိၣ်အူယဲၢ်သးဆိကၠိၣ်အကိ, တကိးဒီးကိး, အကိးတအိၣ်ဝဲ, မ့မ့ၢ်လၢ, ဝါလီၤ, မ့ၢ်ဂီၤန့ၣ် ကိးညါကဲး, ဝါလီၤ, ကုထိၣ်ပှ့ၤ, မ့ၢ်ဂီၤဒုးကိးညါကဲး တၢ်မ့ၢ်ဂီၤဒုး ကထၢအီၣ်လၢခံဂၤဝံၤဘၣ်, ဟးပျၢ်ပျၢ်, ဟးက့ၤဝဲဘၣ်ဟးလိာ်ကွဲလီၤ. ပှၤကမၤဟူ, ကိး, ကိးဟါ, အတကိးဘၣ်အဝံၣ်တကွၢ် တၢ်ယအီၣ်မနီၤကျ့တၢ်က့ၤန့ၣ်ဧါ, နယအီၣ်မနီၤကျ့တၢ်ဘ့ၣ်, ဒီးဘ့ၣ်ကူမး ဝံၣ်တကွၢ် မၤသးလီၤ ဆီလၢအမဲရကၤဒီးဆီလၢယဘၣ်, ဒီးဆီအိၣ်သီၣ်န့ၣ် ယဃ့အီၣ်ပှၤတၢ်လၢ်တၢ်လံအိၣ်လၢန့ၣ်, ဘၣ်ပှၤ, မ့ၢ်ဒိၣ်ဘၣ်တဝံၣ်, ဘၣ်ဃိယွၤ, ပပပပပပ, ဝံၣ်ယၤတံၤဖိတကီၢ်ဖိ, တဲလၢရ့, ပ, ကဲ, ညိလီၤ ညိလီၤ, ဘၣ်ဘှၢတဂ့ၤ ဖိဒိၣ်အီၣ်ဘျီဃီကွၢ်ဝဲ, ပလၢကၠီဒီးတၢ်တခွဲးတၢ်ဖိဝဲ, မဲာ်တီၤသုးလီၤလံ. မုၢ်တီၤသုးနာ်က့ မုၢ်ဝံၣ်မး. ယၤယၤ ထံၣ်ဘၣ်ဒီပုၢ်ဒီဝဲၢ်ဟဲက့ၤလီၤအီၣ် တဲလၢဝံၣ်ကဲ သးမုာ်လီၤမး. သးမုာ်လီၤမး. အီၣ်လီၤဝဲနာ်က့ ဃုဖးကးလံ. လိၣ်ဘၣ်. က့ၤခီၣ်ဒ့တနီၤလံ. ဝဲတုၤဒ်သူလိၣ်မး. ဘဲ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 . အဟဲဧါ, ဖိဒိၣ်မုၣ်. အီၣ်ဘၣ်နီတဘျီဘၣ်. အညၣ်ကပီၤလီၤဝံၣ်မးလိၣ်, အညၣ်ကပီၤလီၤဝံၣ်မး. နကတုၤဒိပူၤလီၤတၢ်, ညၣ်သိမွဲနီၤ. အီၣ်တတိၢ်လီၤန့ၣ် နမူပၢ်သ့ဒ်န့ၣ်, တတီၤန့ၣ် ထူမ့ၢ်ဒံး, အီၣ်ပျဲက့ၤလံ, ဒီးမ့ၢ်တိၢ်န့ၣ်နီၤ, ဘဲမ့ၢ်ဧါ, ကွၢ်, ကွၢ်, မ့ၢ်တိၢ်တဒီတဘ့ၣ်ဧါ, ဝံၣ်လီၤ, ကွၢ်. တဒီအုၣ်ဒီး သဝီတဘ့ၣ်ဒီးတဘ့ၣ်, ကွၢ်ပူၤယဲဝံၣ်ကဲ, မ့ၢ်အီၣ်အီၣ်ဝံၤ, အီၣ်နတဲယတဲအီၣ်ဝံၤ, မ့ၢ်အိၣ်တဂၤလံကံန့ၣ်ပှၤ, မုၢ်လၢကသူမ့ၢ်ဆိ, ဝံၣ်မး. အီၣ်မ့ၢ်ဆူၣ်မုၢ်, ဒိးအနၢ်ဘၣ်. အဘၣ်ဒီးတအါသီဘၣ် ပက့ၤထီၣ်ဖဲအီၣ်ဝံၣ်ဘၣ်န့ၣ် ဟဲက့ၤကွၢ်, မၤမ့ၢ်, မ့ၢ်ပၢၤခံအူကဲ, လၢပၢၤကိညါကဲ, အမ့ၢ်အူဘၣ်ဒီးဘၣ်မ့ၢ်ကိၢ်ဘီဒံး, အအူတၢ်ခဲတမျိုးအံၤ, မ့ၢ်ကိၢ်သိနၢ်, ပတမှံၤဟဲမ့ၢ်ဝါညါ အီၣ်ဝဲမ့ၢ်ကိၢ်ဘီနီၤ, မ့ၢ်ကိၢ်ဘီမ့ၢ်အူတီတီကလဲၣ်ဒဲး, ပတမှံၤဟဲမ့ၢ်ဝါညါကွၢ်ဒီးဝဲ, ကဲဝဲ, အယၤသံ, အယၤသံ, ပှၤယၤသံဖိသီဖိ, သံကျးနီၤ, သံ ဝံၣ်ကိးမီတဲဒီး, ခံဃူခံဃူ, ကၠီလ့မ့ၢ်ထံၣ်လီၤ, ယရှူလံ, ကၠီလ့ဘၣ်လၢထုးလီၤယဲဆူ, လၢတဘံလၢ်, ပှၤဘျီကၠိဝံၤဘၣ်, တၢ်တခွါ, အဒံ ပှၤလူၤကနံၤကဆဲးထၢဝံသးခဲကဲ, ပှၤန့ၣ်လီၤ ခီလဲၣ်ဘ့ၣ်ဖးဒ့, နဝံသ့ဘ့ၣ် ကနၤလီၤ, လၢပမူသံအီၤ, လၢတၢ်ကိၢ်အိၣ်ပှၢ်ဘုဘှဲဘၣ်မးဘိတၢ်ညါ, ဝဲကွၢ်, ဝဲကံဝံၣ်လၢ တၢ်လူၢ်ဘ့ၣ်, တၢ်လူၢ်ထီၣ်လီၤဝဲ, အထီၣ်ဝံၤလံမး, နာ်က့တဲဘၣ်မ့ၢ်ကထီၣ်ဒံးဝဲဒၣ်သ့ၣ်ညါဘၣ်, ထီၣ်ဒီးတၢ်မ့ၢ်ကိၢ်အိၣ်ဝဲ, တၢ်တူတူယီၤ ထီၣ်ဒံးဝဲ, တၢ်အူကံတညိလီၤန့ၣ်, အတကြီဘၣ်ဟီ, ကြီနၤဖုလီၤယၤဖုလီၤတၢ်လံ, မ့မ့ၢ်တၢ်ဖီခိၣ်လၢကြီမး, တၢ်ဖီခိၣ်လၢကြီလၢကၠီဘျီ, ခံဂ့ၢ်န့ၣ် တဲဒၣ်ဖိသၣ်န့ၣ် ဘၣ်ဒီးမ့ၢ်ကြီကဘၣ်လီၤ, နကူၣ်မၤပဃ့ယၤလီၤ, အီၣ်ဂ့ၤထီၣ်တၢ်အိၣ်ဆူၣ်အိၣ်ချ့နီၤ, အီၣ်ခီပၢၤပြိခီတၢ်အိၣ်ဆူၣ်အိၣ်ချ့ဂ့ၤလီၤ. အီၣ်မ့ၢ်ဆူၣ်, အီၣ်မ့ၢ်ဆူၣ်, ပှၤပူၤပှဲၤပှၤတၢ်လီၢ်တကြီဒံးဘၣ်နီၤ, အိၣ်ခိးတီၤခံကဲး One heart. ယကအီၣ်ဃံ, လီၤသီၣ်မ့ၢ်, ဖဲနၤ အီၣ်ဒ်ဘၣ် ပှၤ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  တၢ်ဝံၣ်မ့ၢ်တအိၣ်လၢၤဘၣ်လီၤ. တၢ်ဝံၣ်မ့ၢ်အိၣ်လၢၤဘၣ်. အိၣ်လၢၤဘၣ် အိၣ်လၢၤဘၣ်. ကွဲးအံၤဧါ. နဟူအဒိၣ် မ့ၢ်က့ၤလၢကီၢ်ချၢနာ်က့ ယနီၣ်ဘၣ်နၤက့ၤ ပအီၣ်ကိးဆီခီဆံ နီၣ်ဘၣ်လီၤသးနီၤ. ပဒိၣ်စ့ခီ ယပှၤဝံၣ်မး ဝံၣ်တရၣ်လီၤ. ဒဲလီၤတဲဝဲ အဲၣ်ဒိးအီၣ်ဝံၣ်မ့ၢ်လၢဒဲလီၤ. I'm sweating. ယလီၤ အဝံၣ်လၢတၢ်တတဲဒီး ဝံၣ်ဒိၣ်လၢမး မ့ၢ်တဝံၣ်ဘၣ်ဟီ ဝံၣ်အါလီၤ. ဒီးတၢ်ကိၢ်တအိၣ်ဘၣ်တီနီၤ. ဝါ ဒိၣ်တဲ တၢ်ကိၢ်တအိၣ်တၢ်ခါတဂၤသီလံဘၣ်. တနၤဘၣ်ဝဲ မံအိၣ်ဘှံးအိၣ်သါဒီး အိၣ်ကၠိဝဲအံၤလၢတၢ်ပျီပူၤဖၠါ အိၣ်ဃဲလီၤဒီးမၤတပူၤဟးကသုၣ်, ဟးကသုၣ်လီၤဟဲက့ၤဒီးအိၣ်ဒီး အတလီၤဆီ. လၢဒီး တၢ်အါကဲဝဲ ဆီညၣ်အိၣ်ဒံးနီၤ ဒီဒူၣ်, အသ့ၣ်အိၣ်ဒီဒူၣ်. ဘၣ်ဒံးဧါ, မညါခီဒံး အီၣ်ဘၣ်ဒံးပာ်, အီၣ်ခံဖးနီၤ, ပှၤထံၣ်သ့ၣ်ဒၣ်အိၣ်တယံၤ, မ့ၢ်ဘၣ်ဆီခီထံၣ်လဲၣ် မ့ၢ်ဟဲကိးဘျီဒီးအိၣ်တ့ၢ်လၢသ့ၣ်လီၤ. အထံၣ်န့ၣ်ပျီကၠီသ့ၣ်အိၣ်တ့ၢ်ဒီဒူၣ်, အါတက့ၢ်လီၤမး. မၤဝဲလီၤ, ခီဒံးဧါ, ခီဒံးဧါ, ခီဒံး, အခီအိၣ်မးခီလီၤ, ခီအိၣ်, အခီယလဲၣ်နီၤ, အခီဒံး, အခီဒံး, အီၣ်တပၤဒံးဒီးဘၣ်အီၣ်ခံပၤ, အခီဒံးအိၣ်လၢတခီန့ၣ်, ဒီပုၢ်ဝဲၢ် ကီၢ်ချၢအီၣ်ဝံၣ်လၢအခီဒံးဂီၤမး, ခီဒံး, ခီဒံး, ယပှၤတဲဒၣ်, မ့ၢ်အီၣ်နဘၣ်အီၣ်ခံခီမး, ယအီၣ်တပၤလဲၣ်, နဝံအီၣ်ဆၣ်တဘၣ်ဘၣ်နီၤ တဲဝဲနီၤ, ဝံအီၣ်ဆၣ်တဘၣ်ဘၣ် တဲနဟးလဲၤက့ၤသကိးတအိၣ်ဘၣ်, ဒ်ဧါနီၤ, မ့ၢ်လံဧါ လီၤသီမ့ၢ်ကးဘၣ်နီၤ, မုၢ်ကီးတဲလၢကးမ့ၢ်ဒီးဘၣ်လီၤသီ. ညၣ်ထံဘဲထံ ယတဲဝဲဒၣ်ပၢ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 ်, ဝံတပှၢ်, ဝံတၢ်ဒုး, ဝံတၢ်ဒုးန့ၣ်, ပှၤထံၣ်ဒုးဘၣ်ဝဲမီၢ်ဒီး, ပှၤယကဆ့ၣ်နီၤဟ့ၣ်နီၤ, ယကွၢ်သ့, ယတူၢ်တန့ၢ်နီၤ, ယကွၢ်သ့ ယတူၢ်တန့ၢ်လီၤ, ယကထံၣ်လီၤလီၤ, အဝဲ သ့ၣ်လၢဟးတၢ် ထဲတၢ်ဟးထံၣ်ဘၣ်, ကမၤလၢဒ့မုၣ်ဖိလီၤစဲး, လီၤလံ လီၤလံ, ပှၤကၢ်ကီကဲနီၤ, အဝဲဆီဃ့ဒူၣ်န့ၣ်ဝဲ, နဝဲဘၣ်ယၤ, မ့ၢ်ကက့ၤဝဲမ့ၢ်ကဲနီၤ, ကဲလီၤလံ အိၣ်ယံၤ အိၣ်ယံၤ, ကွၢ်ဝဲဒၣ်ပှၢ် တဲဝဲဒၣ်တူၢ်န့ၢ်လၢၤဘၣ် ဝၢ်လီၤယံၤလီၤ, ဝၢ်လီၤယံၤလီၤ, တၢ်ဘူၣ်ဂ့ၤဒ်တဲတၢ်တကုာ်လီၤ, တၢ်တကုာ်ဘျးလီၤလံန့ၣ်, တၢ်နၤဘၣ် နကွၢ်နပာ်သီသီဒ်လဲၣ်, အဝဲဒၣ်ပှၤလၢလ့ဝဲဒၣ်က့ၤလဲၤလီၤဆါဒၣ်လၢထံယိာ်န့ၣ်, ဝံမမၤလီၤ, ပှဲၤပှဲၤ, ပှၤန့ၢ်ကိးမုၢ်ဂီၢ်လီၤ, တၢ်ကဲပာ်ကိးဒီး, ပာ်ကိးတန့ၢ် ပာ်ကိးန့ၣ် ဘၣ်ယၤအိၣ်ကဒီး ပာ်ကိးခါ ပာ်ကိးလၢာ်, ပာ်ကိးလၢာ်, ကိးလၢဝဲခါန့ၣ် ကိးလၢညၣ်ကြီမး အခိၣ်, အိၣ်ခံကလုာ် ဘၣ်ဘျဲဒၣ်တၢ်ဃုကွဲးစ့ၢ်, ဒုးယၤ, ယိၤကလ့ပှ့ၤလ့က့လဲၣ်, ယိၤကလ့ပှ့ၤလ့က့လဲၣ်, ကန့ၣ်ဘၣ်, ကန့ၣ်ဘၣ် ကံလိဘၣ်ခံကယၤညါ, ကၠီၤသံလီၤ, လီၤတံၢ်ယီၢ်ကဲကဲလံ, မ့ၢ်ကွၢ်လၢတပၢၤပူၤန့ၣ် အထံဘျ့, ညၣ်ညၣ်ညၣ်, အီၣ်မ့ၤဆူညၣ်, အီၣ်မ့ၤဆူ, လၢယၤ လီၤသီၣ်, လီၤဘ့ၣ်သီၣ်ကျါကျါကျါ, တစူၤလီၤဒီးတံၢ်ဘၣ်, လီၤသီၣ်, ကံဝဲကၠီကွဲးလီၤထးလီၤနီၤမ့ၢ်, မ့ၢ်, မ့ၢ်တအီၣ်ဝဲဒ်ကံဘျၢၣ်, တအီၣ်ဘၣ်နီတဘျီဒီး, ကံလိပီၢ် 30, ပီၢ် 50, ဘၣ်ဒီး ကုဘီကုဂီၤမး, camera တ့ၢ်ညါလံနီၤ, ဘၣ်ဒီးယကဝါလီၤယဲလီၤ, ပှၤဒီးမျးလၢ camera န့ၣ်ညါလီၤ, မ့ၢ်ဆါဝဲလၢတၢ်ဖိ, လိၣ်မ့ၢ်ကစးဘၣ် ယအီၣ်ဝံၤ, အီၣ်ခံခွး, ကၠီၤစံဟဲဝါန့ၣ်လံ, ရံလံဒီပုၢ်ဝဲၢ်, ကၠီၤစံမ့ၢ်ဝါန့ၣ်တဂီၢ်န့ၣ်, တၢ်ယၤဘၣ်, ပနီၢ်လိၣ်သ့ၣ်ဃၢၤလၢဃီဘၣ်နီၤ တုၤလီၤပာ်ဖဲန့ၣ်ကဲလံ, နီၢ်တၢ်နီၢ်ကွီၢ်န့ၣ်, လိၣ်သ့ၣ်ဃၢၤပာ်ဖဲန့ၣ် ပာ်ဖဲ, သ့ၣ်ဃၢၤကဲ သ့ၣ်ဃၢၤဘၣ်ကဲဘၣ်နီတမံၤဘၣ်. ပှၤထံၣ်ကဝဲဒၣ်လၢအယံၤနီၤ, ပှၤဟးက့ၤအီၤ, တမ့ၢ်ဟးက့ၤဘၣ်လၢဘၣ်လိၣ်တဲဘၣ်ဝဲန့ၣ်, ဘဲတဘၣ်, တလါညါဆီဖျိထံဘူၣ်ဒီးလၢခွဲးဟ့ၣ်လံနီၤ, ဆီဖျိထံဆီဃါနၤဝဲ, ဒီးတၢ်ကိၢ်တအိၣ်အံၤဘၣ်မဲာ် ကဲယၤဒီး ပှၤမ့ၢ်ကိးကွၢ်န့ၣ်ဘၣ်ဒိးလီၤလီၤမ့ၢ်, တၢ်တလၢ, အလၢက့ၤလၢဂီၤဒိၣ်, အီၣ်ဘျဲ ဘျဲယၤ ဝဲဒၣ်တၢ်ဃံပူၣ်အီၤမးတပူၣ်ဘၣ်, ပူၣ်ဝဲဖိခိးလၢဒုးက့ၤဒ်လဲၣ်, အလီၢ်လီၤဖိထီၣ်န့ၣ်, တလဲၤဝါလူဖံန့ၣ်ကစံၣ်လီၤလၢမုၢ်ပှၢ်, မ့ၢ်ယၤဒ်လၢပှၤလီၢ်ခံနီၤ, ယၤဒုးဝံၣ်မး, မၤလၢမ့ၤလၢခါ, အီၣ်မ့ၤဟဲကီးက့ၤတဲလၢကီၢ်ချၢစ့လီၤ, ဟဲအီၣ်ဘၣ်, တနီၤဘၣ်ဒီးကၠီဒ်ကၠီဖဲ, ကိၢ်နီၤ, မ့မ့ၢ်လၢနီၤဘၣ်န ၤ ဖံမိၢ်မိၢ်ဒီးအီၣ်ဆီခံပှၤကထွံၣ်ဒ်လဲၣ်, ညၣ်ဃံ, ညၣ်ဃံန့ၣ် တအီၣ်ဘၣ်အီၣ်လၢဆီဃံ, အီၣ်ဝဲလၢာ်လံန့ၣ်, ညၣ်ဃံအီၣ်ဝဲသု, တအံၤအတအီၣ်ဘၣ်, လၢကွၢ်ဝဲဘၣ်တအီၣ်ဝဲ, အအီၣ်လၢဆီဃံ, အခိၣ်သ့ယဲနီၤ ဝါလီၤထံၣ်ညါ, ဝါလီၤ ဝါလီၤ, ဘၣ်လၢ, ဝံၤန့ၣ်, ဝံၤန့ၣ် ဘၣ်တၢ်လၢယၤနီၤ. ထံၣ်ညါတပှၢ်လီၤကလီၤ ပှၤပှၤ, ယသးအိၣ်တီၢ်လၢမဲာ်လးက့ၤ, အိၣ်တီၢ်ကဒီး, သးအိၣ်တ့ၢ်ပတုာ်ဒ်, သးအိၣ်တ့ၢ်ပတုာ်, သးအိၣ်တ့ၢ်ဝဲလၢ, ဘၣ်လၢပဟဲထီၣ်နီၤတိၢ်, ပှၤအီၣ်ဆီဖါတံၢ်လၢယၤအလၢလီၤ, ခဲမုၢ်ဆ့ၣ်န့ၣ်, ခဲမုၢ်ဆ့ၣ်န့ၣ်, ခဲမုၢ်ဆ့ၣ်န့ၣ် အဝဲမ့ၢ်ဟဲထီၣ်မ့ၢ်အိၣ် မ့ၢ်က့ၤက့ၤပှ့ၤန့ၣ်ဆီဖဲဘ့ၣ်နီၤ, ယၤလံယၤလံယၤလံ, ဘၣ်ပှ့ၤန့ၣ် ခဲမုၢ်ဆ့ၣ်န့ၣ်, ဘၣ်အိၣ်လံ, ဘၣ်အိၣ်လံ ဘၣ်ဆၣ်လၢ เบอร์ လံ, แต่ถ้าว่าโทรไปเนี่ย เบอร์ 8 เขาจะไม่ค่อยรับนะ เดี๋ยวก่อนน้องอนันต์เนี่ย แข่งเนี่ย แล้วเป็นโดน น้องนันเดียแข่งแต่พ่อบา เป็นเบอร์ แต่พ่อได้บ่า เป็นเบอร์ 8 ไปเลย အီၣ်တံၤသူတံၤသးဝဲ, မ့ၢ်အီၣ်ဟုပှၤကးမ့ၢ်ထဲထံလီၤဒ်လၢကၢ်ဒံးလီၤ, ဘၣ်ယါဒီး ဘၣ်ယါဒီးလီၤဒီး, မ့ၢ်ဂ့ၤတဲနၤ, တၢ်ကပၢၤသး, တၢ်ကပၢၤသး, မ့ၢ်, မ့ၢ်ပိာ်သး, ယပှ့ၤအီၣ်စးဘျီဘၣ်, တၢ်ဂ့ၤနီတဘျီ, နကွၢ်တသ့ဘၣ်ဟီမုၢ်တီၢ်, ဘၣ်ဒီး ယပှ့ၤအီၣ်ညါသၢကံ နယွဲတသ့ဘၣ်, နယွဲတသ့ဘၣ်, နဘၣ်ယွဲ, ပှ့ၤအီၣ်မးမးအဂ့ၤ, နပှ့ၤဘျီ, ပှ့ၤတၢ်လိၣ်နၤ, ဘၣ်ဒီးပှ့ၤတၢ်ဘၣ်, ဘၣ်ယွဲယီၤ, အလိၣ်လီၤ, ပလဲၤန့ၣ်, ဘၣ်ဝဲ, ဆ့ၣ်နီၤဘၣ်တၢ်ခးဝဲခံကၠီဝဲန့ၣ်, တၢ်ဘျုးလီၤ, ဖဲညါတၢ်ခံဂၤလီၤနီၤ ဖိဝဲဝဲ, တၢ်ခံဂၤလီၤ ထံၣ်လၢခံဒီးတၢ်လိၣ်သု, ထံၣ်ပူၤကၠီလၢလံ, ထံၣ်ပူၤကၠီလၢလံ, ပိာ်ထီၣ်ခိၣ်လံ ယၤဧၢ, ယတၢ်, ယဘိလီၤတလၢာ်, အသးဝဲလၢန့ၣ် အဝဲလၢ, ယတနီၣ်ဝဲ, လီၤထဲလီၤထဲ, လီၤထဲလီၤထဲ, ထံသိးထံသိး, အိၣ်တ့ၢ်ခံဂၤလီၤ, အဝဲဒိၣ်ဒီး, အဝဲဒိၣ်ဒီးကးလံ ဖိဝဲဘီ, ကးလံ ကးလံ, နအီၣ်မ့ၤ နအီၣ်ထဲတၢ်ထံၣ်လီၤ နဝဲကးဆိဘၣ်, ဝဲတဖးဖီနီတကဲ, တဖးဖီဒံးဘၣ်, ဘၣ်ဘၣ်ဒီး, ဘၣ်ထီၣ်ကစၢၢ်လူၢ်ဒံး, တဖၢမီၤဒံးဒီး, ပှၤဖီန့ၣ် နအီၣ်ဝံၣ်ဒိၣ် နကဖီအီၣ်ဝံၣ်, နကအီၣ်ယူၢ်လီၤဒံးဧါ, အီၣ်တူၢ်ပှဲၤတူၢ်ပှဲၤ, အပၢ်လၢယၤတကဲဘၣ်, တမူဘၣ်, လၢဖျါယမူန့ၣ် ယထံၣ်လီၤလၢကါ, ညၣ်သိးထံယအီၣ်ယမူဘျီယဲ, ညၣ်သိးမ့ၢ်မူဒၣ်နၤမ့ၢ်ဒံး, အီၣ်သ့ဒံး, နဟူတပ့ၢ်ဂဲၤတပ့ၢ်ဘၣ်, ဟူတပ့ၢ်ဂဲၤတပ့ၢ်ဝံၤဒီး, နအီၣ်ဘူၣ်ဘၣ်, နထုးညၣ်သိးလံမ့ၢ်ဧါ, ထုးကဲလီၤ, ပဝဲဘိတ့ၢ်ခံဂၤနီၤ, လၢဒ့မုၣ်ကၠီသဲး မုၢ်ဂၤသဲးဒုးအီၣ်ဝံၤလံနီၤ, အီၣ်ဝံၤလံ, တၢ်ဘျုးတၢ်ဖှိၣ်ဒိၣ်မး, အီၣ်ဝံၤမး, အိၣ်ထ့သးတဂၤတဂၤနီၤ, နဘၣ်ယူၢ်လီၤထံဘၣ်မး, ယၤမုၢ်န့ၣ် အီၣ်ဒၣ်ကပြိ, အဝဲတၢ်သ့ၣ်နီၣ်သးဝဲယူၢ်ပျီပှၤ, တဘျုးန့ၣ် ဝဲအီၣ်တတးတမီ ဖျါလီၤလၢ YouTube ပူၤဒုး, မၤလီၤယၤနီၤ, ယထံၣ်ဘၣ်ဝံၣ်ဘုန့ၣ် ဝံၣ်ဝဲခံဘ့ၣ်ခံဘ့ၣ် အဝံၣ်ဝဲသ့မးနီၤ, ယဝံၣ်တဘ့ၣ် ယဝံၣ်တပီၣ်သ့လီၤ, အဖီၣ်အမၤဝဲဒ်န့ၣ် အဘျံးဝဲဒ်, သ့မးအစုန့ၣ်, တၢ်ဝဲဒၣ်ကလံၤမ့ၢ်ဟဲမးနီၤ, ကလံၤမ့ၢ်ဟဲဝဲဝံၣ်အဃိ, ပပာ်ခိၣ် လၢကွံာ်ဘုဟီယကွံာ်သ့ဘၣ် ပပာ်ခိၣ်ကွံာ်န့ၢ်ဘၣ်ပဟံၣ် လၢပဒီပုၢ် လဲၤပှ့ၤ ပသးဒူၣ်လၢဘဲကျိာ်န့ၣ် အပှ့ၤလၢဘဲကျိာ် အယၤမုၣ်ယဲတပှ့ၤဒံး တၢ်ယၤလဲၤမုၣ်ပှ့ၤ ဘၣ်ဂီၤလံ ဘၣ်လံ ခံပီၢ်လွံၢ်ဆံ မုၢ်ဟီၣ်ကိၣ်တခါ ခံပီၢ်လွံၢ်ဆံလီၤ ခံပီၢ်တဆံလီၤ မ့ၢ်န့ၣ် အအိၣ်ဒၣ်ဂ့ၤဒီး အဂ့ၤလီၤ အဂ့ၤမး ဒီးယကမၤဝဲ အဟဲစိ အဟဲဆၢဝဲဒၣ်တၢ်န့ၣ် ဒီး 30 န့ၣ် မုၢ်လီၤပာ်သ့ၣ်ခါအီၤဒီး အံၤ မဟါဂီၤကိၣ်လၢခံပီၢ်တဆံန့ၣ် ဂ့ၤညါတထၢထၢလီၤ ကလါမၤဝဲ အဘျုးလၢလံဖိဒၣ် ပှၤတဘျုးထူန့ၣ်ကၠီန့ၣ်ဒီး လီၤလံန့ၣ်ဒီး တခွါန့ၣ် ယုၢ်လီၤ အိၣ်လၢညါသူက့ၤက့ၤ အလၢလံဒီး ကဲ ပဝဲပပှၤမ့ၢ်ထံၣ်လီၤ မၤဆှဲဆှီတၢ်လံနီၤ, ဒ့မုၣ်ဖိနီၤ, မုၢ်ဂၤဖါတံၢ်, ဖါတံၢ်ပာ်နီၣ်ဂၤဘၣ် ပာ်လၢကၠီတဂၤ, လၢပဝဲပှၤ လၢခံလၢလာ်တၢ်ဆၢကတီၢ်မ့ၢ်န့ၣ် ဟဲက့ၤအိၣ်ကိးပှၤတၢ်ယံၤ, ဟဲလီၤ ဟဲလီၤ, အိၣ်တၢ်ဆၢကတီၢ်ယံၤ, မ့ၢ် ပတၢ်ကိၢ်တအိၣ်နၤန့ၣ်ယါ ဘိဘှါဘိ, မၤသးလီၤမုၢ်ဂၤ, ဝံၣ်ဝံၣ်ဆၢဆၢ, လီၤတံၢ်နီၤ, လီၤတံၢ်ချး, နတဲဆီညၣ်လၢန့ၣ်ဒီး ဆီညၣ်လၢဒီးကွၢ်ကဲနီၤ, ယမ့ၢ်တဲဒၣ်ဒ်ယဖိမ့ၢ်တဲဒၣ်ဒီးမါန့ၣ် ဆီဖးအိၣ်သီ, ဘၣ်သးဆီတဘ့ၣ်န့ၣ်လၢ ဆီဝဲဒၣ်အိၣ်ဘၣ်တၢ်လီၢ်မုာ်လၢၤဝဲလဲၣ်နီၤ, ဆီဝဲန့ၣ် မံဖုးမံပျီနီၤ. ဘၣ်ဘၣ်နီၤ ထံၣ်အသးလၢခံနီၤ အိၣ်ဆူၣ်အိၣ်ချ့လီၤ တၢ်ဘျုးဖးဒိၣ်ကံ, အိၣ်ဆူၣ်အိၣ်ချ့, တၢ်ဘျုးနီၤ တၢ်ဘျုးနီၤ สวัสดีครับ ဘၣ်တဲဘၣ်မ့ၢ်ရဲဖိတဂၤထံဆးလံမး, ပဟးအိၣ်သုးအိၣ်ကဘၣ်က့ၤလၢတၢ်ချၢကိးဂၤကိးဂၤန့ၣ်လၢ တၢ်ခါဒုး, တၢ်ခါဒုး, အကိးတဝံၤတၢ်ခါခီလီၤလၢကလံၤတဟဲဘၣ်နီၤ, တစံးဖိဘၣ်နီၤ ဖုဖိဝဲဖိကိးဂၤဒီး လၢဟဲဝဲလီၤကွၢ်တၢ်ဟ့ၣ်ဂံၢ်ဟ့ၣ်ဘါပှၤလၢ like မ့ၢ်ဂ့ၤ တ like ဘၣ်မ့ၢ်ဂ့ၤ subscribe မ့ၢ်ဂ့ၤ တ subscribe ဘၣ်မ့ၢ်ဂ့ၤနီၤ, ဒီးဟဲဝဲလီၤကွၢ်သီမ့ၢ်ဒီး subscribe ပာ်သ့ၣ်ကဲနီၤ, မ့ၢ်အဝဲဟးက့ၤဟးဒီး မ့ၢ်အဲၣ်ဒိးဟဲဟးအိၣ်သကိးပှၤဒီး ဆဲးကျိးအိၣ်ပှၤသ့လီၤနီၤ, ဒီးပဘၣ်စံးဘျုးစံးဖှိၣ်ပဒီပုၢ်ဝဲၢ်အဝဲတဂၤနီၤ, လၢအဝဲဟဲဟးအိၣ်သကိးပှၤနီၤ ဝံၤလီၤဒီး အဝဲအမိၢ်သ့ၣ်နီၤ ဒီးအသမူသကိးနီၤ ပဘၣ်စံးဘျုးစံးဖှိၣ်ဘၣ်ကိးဂၤဒဲးလီၤ, လၢအဝဲ ပဘၣ်စံးဘျုးစံးဖှိၣ်ဘၣ်နီၤ, လၢ ဘၣ်စံးဘျုးစံးဖှိၣ်ဖးဒိၣ်လီၤနီၤ, ဟဲဟးအိၣ်သကိးပှၤန့ၣ် အဝဲကိးဂၤဒဲးလီၤ, ဝဲဒီးဘၣ်စံးဘျုးစံးဖှိၣ်ဘၣ်နီၤ လၢ ဒ့မုၣ်ဖိ ကိးဂၤဒဲးနီၤ, တၢ်ဘျုးကိးဂၤဒဲး, တၢ်ထံၣ်တိၢ်ဘၣ်ပှၤလၢ YouTube ပူၤလဲၤလဲၤလီၤနီၤ, ဒီးဘၣ်စံးဘျုးစံးဖှိၣ်ဘၣ်နီၤ ကိးဂၤဒဲး ကိးဂၤဒဲးလီၤနီၤ, ဒ့မုၣ်ကျါန့ၣ်နီၤ, ထံၣ်လိာ်သးလၢခံတဘျီဒီးနီၤ, ယွၤဆိၣ်ဂ့ၤကိးဂၤဒဲးနီၤ bye bye လံ bye bye, ပှၤမၢန့ၢ်ဆူၣ်ညီလံနၤထံၣ်ညါ, bye bye လံ bye bye လံ. ပထံၣ်လိာ်သးလၢခံနီၤ အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကိးဂၤဒဲးနီၤ, bye bye. ကွၢ် view ဧါ ဆိ view ဧါ, အိၣ်လၢကါပူၤဘျဲလံမး ဘၣ်အိၣ်ကးလီၢ်ခံဝီဝီ.